အါနီၤ ယၤ သီခုၣ်ကဒု အဝဲအံၤဒ်ယဘၣ်တဲတၢ်တမံၤလီၤ. ယနၢ်ဟူဘၣ်တၢ်ဂ့ၢ်တၢ်ကျိၤကျါအံၤ ဘၣ်ယသူၣ်ယသးတမုာ်, ဘၣ်ယသူၣ်ယသးတမုာ်နီတစဲးဘၣ် ယတဲတီတီလီၤ. အခါအံၤန့ၣ် အဝဲ သုးက့တၢ, သုးက့တၢန့ၣ် ခိၣ်နၢ်တဂ့ၤဘၣ် လၢအဒိၣ်ထီကျါန့ၣ် အဖိအလံၤလၢတၢ်ဖီလာ်ကျါန့ၣ် ဂ့ၤကိးဂၤဒဲးလီၤ မ့ၢ်တဲလိၤလိၤန့ၣ် ဟ့ၣ်လီၤအသးလၢ လၢၢ်သူလၢာ်လၢာ်ဃၢၤလၢာ်လၢာ်လီၤ. ပှၤကဲခိၣ်ကဲနၢ် ပှၤကဲပဒိၣ်ကဲပပှၢ်လၢတၢ်ဖီခိၣ်ကျါန့ၣ် အီၣ်သးဒီလီၤအဆၣ်, အီၣ်ယုၢ်တံၢ်လီၤအဆၣ် မ့ၢ်ဘၣ်ဃးလၢတၢ်ဒုးတၢ်ယၤအမဲာ်သၣ်န့ၣ် တမၤဝဲတုၤလီၤတီၤလီၤဘၣ်. တခါအံၤန့ၣ် အမၤဝဲယတဲလဲၣ်, အဝဲဃ့ပှၤဖိတဂၤ, တဂၤန့ၣ် ပှၤဖိလဲၤတဘူၣ်ဘၣ်, ပိာ်ခွါဒိၣ်န့ၢ်လဲၤတဘူၣ်ဘၣ်, ပှၤဟ့ၣ်အီၤလၢပိာ်မုၣ်တဟံးဝဲဘၣ်. အဝဲဃ့အီၣ်လီၤပှၤလၢက့ ကလီၢ် 300, နကွၢ်သးမး, ဖှံသရ့ဆၣ်သ့ၣ်, နဝၤ, သုတဘၣ်မၤတၢ်ယဲန့ၣ်ဘၣ်. သုမၤတၢ်အံၤအပိာ်တလၢလံ ယတဲတီတီလီၤ. တအဲၣ်ဒိးတဲသုဘၣ်န့ၣ် ဆိကမိၣ်သးကအိၣ်ညီကစုဒံဘိလီၤ. ပကိာ်ပူၤတၢ်ဒဲးဘးအံၤ ပပျံၤလီၤပသးယဲ ပှၤဖိတဂၤ 300 န့ၣ် ပှၤဟ့ၣ်ဒုးသုတအိၣ်ဘၣ်န့ၣ် ပှၤဘၣ်ဆါလီၤက့ၤဒီး ပှၤဟံၣ်ပှၤဃီ, ဒီးပှၤကပ့ၤပှၤဟီၣ်ခိၣ်, ပှၤဘၣ်ဟ့ၣ်ဒုးသု. သုဝဲဒၣ်ဟီန့ၣ် သုန့ၢ်ဒၣ်ကဲကျါအံၤန့ၣ် သုကမၤတၢ်လၢသုထံကီၢ်ဒီးပှၤကလုာ်အဂီၢ် တအိၣ်တၢ်နီတမံၤမံၤဘၣ် ပသ့ၣ်ညါဘၣ်ကဲလံ. သုကပှ့ၤအါထီၣ်ကျိခးကဘီယူၤဧါ, သုကပှ့ၤအါထီၣ်တၢ်စုကဝဲၤဧါ, အိၣ်တၢ်နီတမံၤမံၤဘၣ်. ပှၤမ့ၢ်ဟ့ၣ်လီၤသုကဲလီၤန့ၣ် သုကဲၤတဲအီၤန့ၣ် သုဖိဟံၣ်သုမါဟံၣ်, သုပှ့ၤအါထီၣ်သုစ့ၤလီၢ်, သုပှ့ၤအါထီၣ်သုကျိးလီၢ်, သုပှ့ၤအါထီၣ်သုကီၢ်ကျိးလီၢ်. တၢ်ဒဲးဘးန့ၣ် ပှၤတမိၣ်သးတဲနီတဂၤဘၣ်, တၢ်သုမၤတၢ်အံၤတဘၣ်လၢၤလီၢ်လၢၤဘၣ်. အခါအံၤကနၢ်ထဲပယီၤဖိ တၢ်ဒီသဒၢအသုးမုၢ်ဒိၣ်သ့ၣ်တဖၣ်န့ၣ် ဟဲထီၣ်န့ၣ်မး တဖီၣ်ဘၣ်ကျိကိးဂၤဒဲးဘၣ်. ဒီးသုဒုးဒၣ်နံၣ်ပှဲၤပှဲၤအံၤန့ၣ် သုးက့တၢတၢ်လီၢ်ဖဲ ဘံလ့ကီၢ်ဆၣ်န့ၣ် ပယီၤစခါတဖျၢၣ်မးတလီၤဘၣ်. နကွၢ်စၢ်မး ခိၣ်နၢ်အီၣ်ပှၤလံၢ်ယဲန့ၣ်, ခိၣ်နၢ်တယူၤ ခိၣ်နၢ်ဖံးဘၣ် ခိၣ်နၢ်အီၣ်သးဒီကျိ အီၣ်သးဒီက့ အီၣ်ယုၢ်တံၢ်လီၤ အီၣ်သးဒီလီၤန့ၣ်, ပှၤဝဲမၤဒီးကပၢၤထံဒီးကနိးထံ ပှၤဘၣ်ဒုးသု, သုတၢ်သူၣ်ကညီၤသးကညီၤတအိၣ်နီတစဲးဘၣ်. လၢအဒိၣ်ထီသ့ၣ်တဖၣ်န့ၣ် ပဒိၣ်ပပှၢ် ကီၢ်ရ့ၣ်ခိၣ်ကီၢ်ဆၣ်ခိၣ် သုးက့ခိၣ်အီၣ်ပှၤလံၢ် တၢ်သ့ၣ်တဖၣ်န့ၣ် တၢ်အံၤန့ၣ်အဒိၣ်မး ခဲခါအံၤန့ၣ် ယတခွါမုၣ်အီၤဒီး ဘၣ်ဆါလီၤက့ၤ ဆံးလီၢ် ဘၣ်ဆါလီၤက့ၤဒီးအဟံၣ် ဒီးဟီၣ်ခိၣ်ကပ့ၤ, ပှၤဟ့ၣ်ဒုးသုပှၤဖိလၢပိာ်မုၣ်နီၤ, ပိာ်မုၣ်န့ၣ်နသူအီၤ မ့ၢ်သ့နသူအီၤလၢအလီၢ်အကျဲသ့လီၤဒီး တသဲတမိၣ်သးမၤန့ၢ်ထံမၤန့ၢ်ကီၢ်ဘၣ်န့ၣ် အဲၣ်ဒိးမၤအီၣ်ဆၣ်မၤအီၣ်သးဒီယုၢ်တံၢ်လီၤလီၤန့ၣ်, သုးက့တၢန့ၣ် လီၤဆါသးဒိၣ်မး, ခိၣ်နၢ်တဂ့ၤဘၣ်အဃိန့ၣ် လၢခိၣ်နၢ်တဂ့ၤဘၣ်အဃိန့ၣ်, တၢ်ဒဲးဘးန့ၣ် ပတမိၣ်သးတဲဘၣ်, ပကိာ်ပူၤတၢ်ဒဲးဘးန့ၣ်ပပျံၤ, ပပျံၤနာ်က့လၢပှၤအါဂၤခၢၣ်စးန့ၣ် အလီၢ်လၢပဘၣ်တဲဖျါလီၤ. ဝဲန့ၣ်ဒ် ခဲအံၤပှၤကိးပၠးယၤမံၤအိၣ်ဒီဒိၣ်ညါ, ပှၤလၢ ဘၣ်ယဆၢဒီးတၢ်ကီတၢ်ခဲလၢတၢ်ထၢသုးအခါန့ၣ်, သုကလဲၤထၢသုးကဲလဲၣ် ယတဲသု, သုလိၣ်ထၢသုးဒံးဧါ, သုသုးအိၣ်ပှဲၤဖုလံလဲၣ်, သုမ့ၢ်ဟူသုမ့ၢ်ဖိးသုမ့ၢ်ဖီၣ်လီၤစုမၤသကိးတၢ်န့ၣ်ဧါ, သုတလိၣ်ဒုးလၢတၢ်လၢၤဘၣ်ဧါနၤ, သုတဟူသုတဖိးဘၣ်သုမၤတၢ်ဒ်သိး သုမိၢ်လံၢ်ပူၤ, သုအီၣ်ယုၢ်တံၢ်အီၣ်သးဒီအီၣ်ကလိၤ, ယုၢ်တံၢ်အီၣ်သးဒီ ဖဲ သုဟံၣ်ဖိဃီဖိအဂီၢ်န့ၣ်န့ၣ် သုဟးမၤတၢ်န့ၣ်, လီၤဆါသးပှၢ်လီၤတခါန့ၣ် သုဟးမၤနၢၤအီၣ်ထံဖိကီၢ်ဖိကမျၢၢ်လီၤ. ခဲခါအံၤနၤဃ့ပှၤကညီတဂၤလၢ300ညါန့ၣ်, ဒီးတၢ်လုၢ်ဒိၣ်ပှ့ၤဒိၣ်ဒီးတၢ်ကီတၢ်ခဲအိၣ်ပယၤလၢပှၤဘၣ်စံၣ်တၢ်ဒုးတၢ်ယၤန့ၣ် ပှၤကဃုစ့ကျိၣ် ပှၤကဃုကျိၣ်ဖဲလဲၣ်. သုထွံၣ်တကဆၣ်သ့ၣ်တဖၣ်အံၤ သုတၢ်ဒိသူၣ်ဒိသးတအိၣ်နီတစဲး သုကဲခိၣ်ကဲနၢ်ဖၣ်အံၤနီၤဝဲ ပှၤထီၣ်ပာ် secretary မ့ၢ်အိၣ်တဂၤဂၤဒ်ကွၢ်လၢသုမၤပ့ၢ်ယၤဝဲန့ၣ် မ့ၢ် secretary တၢ်ဒုးနံၣ်ပှဲၤပှဲၤအံၤ ထီၣ်ပယီၤစခါတန့ၢ်နီတဖျၢၣ်ဖျၢၣ်လီၤန့ၣ် ဝံၤန့ၣ် တမ့ၢ်ကပာ်လီၤသးလၢဒုးပယီၤဒီး, နမ့ၢ်ပာ်လီၤသးလၢနဒုးပယီၤဒီး, နထီၣ်, ပှၤထီၣ်န့ၢ်, တၢ်လီၢ်ကီကီခဲခဲ ပှၤထီၣ်တုၤလၢခံလါသၢလါ ပှၤဟ့ၣ်လီၤသးပှၤထီၣ်န့ၢ်ဒီး, အဝဲအံၤအိၣ်လဲၤခးစဲးပြဲးဒၣ်, ပှၤမ့ၢ်မၤဘူၣ်မၤလံ, ပှၤမ့ၢ်တလဲၤဘုၣ်လီၤအီၣ်အဆၣ်, နါထံတရီၤဆၣ်ဘၣ်န့ၣ် အဝဲကဟဲက့ၤခးတၢ်လီၤ အဝဲပာ်လီၤအသးယကန့ၣ်ဟီ ပှၤတမၤဘူၣ်မၤဘါကဘၣ်ခးနဟဲက့ၤခးမး, ပှၤမ့ၢ်မၤဘူၣ်မၤဘါတၢ်လံ အဝဲကဟဲက့ၤခး ပှၤဘၣ်လဲၤဘုၣ်လီၤအီၣ်ဆၣ်လံနၤ, ဝဲန့ၣ်, ထီဘိလီၤတၢ်ဂ့ၢ်ဝဲန့ၣ် လၢပအိၣ်, ဘၣ်ပသ့ၣ်ညါလီၤ သုးက့တၢတၢ်လီၢ်ဟီၣ်ကဝီၤန့ၣ် တၢ်လီၢ်ကီတီၤဒဲးလီၤ. ခီဖျိလၢ ထွံၣ်တရံးဆၣ်တဖၣ်န့ၣ်တဂ့ၤအဃိန့ၣ်, ကဲခိၣ်ကဲနၢ်အိၣ်လၢတၢ်မဲာ်ညါသ့ၣ်တဖၣ်န့ၣ်, ဖီၣ်လီၤစုမၤသကိးတၢ်ဒီးပယီၤ, တအဲၣ်ဒိးပျဲအဖိလံၤလၢခးပယီၤလၢ လၢသူလၢလၢဃဲလၢလဲၤဘၣ်. အဲၣ်ဒိးမၤအီၣ်ဆၣ်ကယီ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 , တမ့ၢ်လၢပှၤမၤတၢ်ပၢၢ်ဆၢဖိဘၣ်, ပှၤမၤအီၣ်တၢ်ပၢၢ်ဆၢဖိ, ပှၤခိၣ်ပှၤနၢ်လၢတၢ်ပၢၢ်ခိၣ်ပဒိၣ်ပပှၢ်လၢအီၣ်ပှၤလံၣ်ပသ့ၣ်တဖၣ်န့ၣ်, တၢ်ဒဲးဘးဒ်ကအီၣ်ယၤလီၤ ယသ့ၣ်ညါလီၤ, ယသ့ၣ်ညါနာ်က့ တၢ်ဘၣ်ဒိယသူၣ်ယသးန့ၣ် ယတူၢ်ပ့ၢ်ဘၣ်. ပရၤကဟဲထီၣ်စ့ၢ်ကီးယၤလဲၣ် စ့ၢ်ကီး, ဟဲထီၣ်စ့ၢ်ကီး ထီၣ်စ့ၢ်ကီးန့ၣ်လီၤ. သုမ့ၢ်ကလဲၤမၤစၢၤသုးက့တၢတီတီန့ၣ်ယၤ, သုမၤစၢၤသုးက့လၢအဂၤသၢ, သုးက့တၢန့ၣ် အဝဲတအဲၣ်ဒိးခးပယီၤလၢလီၤဘီလီၤမုၢ်လီၤဘျဲးလီၤကွံအပာ်သးဘၣ်ယန့ၣ်, မၤဝဲဖဲဒ်သိး အဝဲဒၣ် ပကတဲကဲလဲၣ်, မ့ၢ်အိၣ်သးအိၣ်တစဲးတမှဲၤဒီး ကၠီပျးဝဲဒၣ်လၢလၢဘၣ်လီၤ ဃ့အီၣ်အတၢ်လၢကမျၢၢ်အိၣ်န့ၣ်, ဝ့ၢ်သုထၢပသ့ၣ်သုးတဂၤလၢကလီၢ်300ညါ, ပိာ်မုၣ်လဲၤမ့ၢ်ဘူၣ်ဒီးပှၤဟ့ၣ်လီၤသုဒီး နသူအီၤလၢကသံၣ်သရၣ်လဲၤမးမ့ၢ်ဧါ, တၢ်န့ၣ်တၢ်ပၢၢ်ဆၢယဲၢ်လီၤ, ပှၤမၤတၢ်ပၢၢ်ဆၢယဲၢ်လီၤ. ပိာ်ခွါလဲၤတဘူၣ်ဘၣ်ဒီး လဲၤဘူၣ်လၢပိာ်မုၣ်ဒီး ပှၤဟ့ၣ်လီၤသုဒီး သုတဆံ သုဃ့အီၣ်လီၤပှၤလၢစ့လၢအကလီၢ်လၢ 200 300, စ့ဖၣ်န့ၣ် သုသးပှ့ၤနၤဒ်လီၤ. သုကလဲၤမၤ, သုကမၤလဲၤထီၣ်လဲၤထီတၢ်ပၢၢ်ဆၢအဂီၢ်မနုၤဒ်လီၤ. သုတရှဲပၠးထံဖိကီၢ်ဖိနီတဘျီဘျီဘၣ်. ရှဲပၠးဘၣ်ဝဲလဲၣ်, က့ၤပှ့ၤန့ၢ်လၢအမါဖဲထူ, က့ၤပှ့ၤန့ၢ်လၢအမါစ့ၤလီၢ်, က့ၤပှ့ၤန့ၢ်လၢအမါကျိးလီၢ်, က့ၤတ့ထီၣ်န့ၢ်လၢအဖိဟံၣ်အမါဟံၣ် ခိၣ်နၢ်ပှၤလံၤယဲန့ၣ်, မ့မ့ၢ်ယၤဒီး ယတဲတီတီလီၤ, ယအဲၣ်ပှၤသုးက့တၢဖိန့ၣ် တၢ်မ့ၢ်ယတမိၣ်သးဆီၣ်ထွဲဘၣ်. ဆီၣ်ထွဲနာ်က့အဘျုးတအိၣ်ဘၣ် ယသ့ၣ်ညါလံပှၤသုးက့တၢန့ၣ်, ပအိၣ်ဘၣ်သုးက့တၢ ပဒိၣ်ထီၣ်သုးက့တၢ ခဲခါအံၤပှၤဒုးဒၣ်အိၣ် မီၤနံၤဝ့တဂၤလီၤ. ဖဲဒုးန့ၢ်မးဘၣ်ဒုးလၢတၢ်ခူသူၣ်ပူၤဒံး, ဒုးလၢတၢ်ခူသူၣ်ပူၤလီၤ. မီၤနံၤဝ့န့ၣ်လၢညါ ပပျးလီၤဘၣ်ခံဒီးအီၤဒံး, အဝဲဒၣ်န့ၣ် ပှၤဟဲဆံယိၣ်အီၤန့ၣ် တဲဝဲတဲတဲလီၤ ဖဲ DKBA ခိၣ်ဘီကၠိခါန့ၣ်, ပှၤတဲအီၤနမ့ၢ်က့ၤလီၤလၢ DKBA ကျါန့ၣ် ပှၤကတ့န့ၢ်နၤဒီးဟံၣ်တဲာ်တဖျၢၣ်ဒီးကါတခိၣ်, မီၤနံၤဝ့တဲဝဲဝံၤလံ, ယၤဒုးယကဲဒိၣ်တဂၤတမုာ်ဘၣ်. ယမ့ၢ်ကဲဒိၣ်န့ၣ် ယကကဲဒိၣ်ဒီး ယပှၤကလုာ်ဒီတကလုာ်အဂီၢ်လီၤ. အနၤခးမးသးယၤဒီး မီၤနံၤဝ့တဲဝဲဝံၤလံ, မ့ၢ်စီၤမၠဲၣ်ထွဲန့ၣ် နမ့ၢ်နဲၣ်အီၤဒီးပှၤလံၤန့ၣ် စီၤမၠဲၣ်ထွဲကဲကိးဘ့ၣ်ဝံၤလီၤ. တဆိကမိၣ်ဒၣ်လၢအပှၤကလုာ်အဂီၢ်ဘၣ်ဝဲန့ၣ် မရၤလဲၣ် မိၣ်သးဆီၣ်ထွဲစီၤမၠဲၣ်ထွဲ, မရၤလဲၣ် မိၣ်သးဆီၣ်ထွဲ ကီၢ်ရ့ၣ်ခိၣ်ကီၢ်ဆၣ်ခိၣ်, မရၤလဲၣ် မိၣ်သးဆီၣ်ထွဲပဒိၣ်ပပှၢ်လၢ ပကီၢ်, မ့ၢ်ဧါ. က့ၤတုၤလၢအဖိမါအအိၣ်လီၤ, တက့ၤတုၤလၢပှၤသံၣ်ဖိသ့ၣ်ဖိဘၣ်. အဃိန့ၣ် ပတူၢ်ဘၣ်တၢ်တမုာ်ဘၣ် ပတဲလီၤ. ပသ့ၣ်ညါတၢ်ဂ့ၢ်လၢာ်ကၠီ, ပတတဲဘၣ်န့ၣ် ပအိၣ်ယဲယဲန့ၣ်, အိၣ်ယဲယဲအံၤန့ၣ်, လီၤဃာ်ဒ်သိး ပဝဲဒၣ်န့ၣ် ပတမိၣ်သးကဲထီၣ်လၢ ပှၤဂၤအဃိန့ၣ် ပတမိၣ်သးကဲထီၣ်တၢ်ဒဲးဘးဘၣ်. ဘၣ်ဆၣ်ဒီး တုၤလၢပတူၢ်တကဲကီးတဘၣ်လီၤလီၤ. လၢပှၤအါဂၤခၢၣ်စးန့ၣ် ပမ့ၢ်ဘၣ်ကဲထီၣ်တၢ်ဒဲးဘးနာ်က့န့ၣ် ပကကဲထီၣ်ဒၣ်ဝဲ ဘၣ်နီတမံၤမံၤဘၣ်. အဝဲအံၤတဘၣ်လၢၤလီၢ်လၢၤဘၣ်. ထွံၣ်တရံးဆၣ်သ့ၣ် သုးက့တၢ ခိၣ်နၢ်ပဒိၣ်ပပှၢ်သ့ၣ် လၢအဒိၣ်ထီသ့ၣ်တဖၣ်န့ၣ် သုးဖိသုးလံၤအိၣ်လၢတၢ်လီၢ်ခံန့ၣ်ဧါ, အလဲၤလၢတၢ်မဲာ်ညါန့ၣ် အနၢ်တချုး မံဘၣ်တဘျဲအီဘၣ်တဝံၣ် ဘၣ်ဟ့ၣ်လီၤဒီးသးသမူ ကတၢၢ်တၢၢ်ဘျီန့ၣ် မ့ၢ်မၤတၢ်ကမၣ်တစဲးဖိသုဆံးအီၤဒီးအဂ့ၢ်အဝီ, မ့ၢ်တၢ်ခါန့ၣ်သုမၤဘၣ်အံၤမး, ပှၤဒံၣ်ဝဲဖိ လၢကဘၣ်လဲၤသုးန့ၣ် အိၣ်ဘၣ်လၢသုစရီပူၤ, ပှၤလဲၤသုးဂီၢ်မး, လၢသုတၢ်ပညိၣ် လၢသုတၢ်တီၤပာ်န့ၣ် လၢသုကဒုးလီၤပှီၢ်သုး အဝဲ ပယီၤလၢအမၤနၢၤပထံဖိကီၢ်ဖိန့ၣ် သုတၢ်ပညိၣ်တအိၣ်ဝဲဒၣ်, သုအီၣ်ပှၤလံလဲၤလဲၣ်လီၤသုဘၣ်အံၤနီၤ, အီၣ်မ့ၢ်အီၤလဲၤမါ ခံပူၤလဲၤလဲၣ်လီၤ, သ့ၣ်ညါလၢာ်ကၠီလံ, မရၤလဲၣ်ကဟဲထီၣ်တၢ် ဟဲထီၣ် ဟဲထီၣ် ဟဲထီၣ်, ရှဲပၠးသုဒံး ယကတဲလီၤတထံၣ်လီၤလီၤ, ယကတဲလီၤတထံၣ်လီၤလၢ ဒီပုၢ်ဒီဝဲၢ်သ့ၣ် ကိးဒံကိးဒဲးနီၤ, ပလီၢ်သးလၢသုးက့တၢခိၣ်နၢ်သ့ၣ်တဖၣ်န့ၣ်နီၤ, အဝဲဒၣ် ပလီၢ်သးလၢမနုၤဃိလဲၣ်န့ၣ် ဒိတယၢ်လီၤအံၤဒီး ပှၤသုးက့အဂၤန့ၣ် တနံၣ် စးထီၣ်လၢပယီၤသုးအနၢ်ဝံၤန့ၣ် တနံၣ်ခံနံၣ်သၢနံၣ်န့ၣ် ပှၤထီၣ်စခါန့ၣ် တအါတစှၤဘၣ်. မ့ၢ်ပသုးက့တၢန့ၣ် ရှဲ ရှဲဝဲတၢ်ခိၣ်နၢ်တဟ့ၣ်လီၤတၢ်ကလုၢ်ဒီး မ့ၢ်ဧါ, တဟ့ၣ်လီၤတၢ်ကလုၢ်တတဲာ်ဖျုဖျုဘၣ်. မၤအီၣ်တၢ်ပၢၢ်ဆၢမး ဝဲသ့ၣ်န့ၣ် အမၤအီၣ်တၢ်ပၢၢ်ဆၢ, တမၤတၢ်ပၢၢ်ဆၢလၢၤဘၣ်. အဃိန့ၣ် ပရၤကထီၣ်ပာ်အီၤလဲၣ်, ထီၣ်ပာ်မ့ၢ်မုာ်ဒီးထီၣ်ပာ်အီၤ, သုထီၣ်ပာ်ဒီး အလၤကၤလီၤဝဲန့ၣ်, အသုမ့ၢ်ထီၣ်ပာ်သုးက့တၢခိၣ်နၢ်န့ၣ် အတလီၤဆီဒီးသုထီၣ်ပာ်အဟံၣ်ဖိဃီဖိဘၣ်. ပှၤဝဲဟ့ၣ်လီၤဝဲသးကီကီခဲခဲ, စခါတဖျၢၣ်ဒ်သိးကလီၤသိး ပှၤဟ့ၣ်လီၤသး ပှၤရံၣ်ကိးဝဲလၢအဝဲဒၣ်လၢ ခံလါသၢလါ ပှၤဟ့ၣ်လီၤသး ပှၤခးဘူး ပှၤခးန့ၢ်, ပှၤဝဲဒၣ်ဒုးညီဝဲလဲၣ်, အိၣ်အိၣ်လဲၤခးကဲဘူးဒၣ်ဒ်သိး တၢ်မံညီၤလံဘ့ကိၣ်အူသိးထံခံထံၣ်, အန့ၣ်အီၣ်ဒီးလံ ကသူတကပၢၤ န့ၣ်လီၤ ပသ့ၣ်ညါလံ, တၢ်ဂ့ၢ်သရၢန့ၣ်, တၢ်ဂ့ၢ်သရၢန့ၣ် ပသ့ၣ်ညါလၢ ပအိၣ်ဝဲခါလံၤလံၤလံ, တဟ့ၣ်လီၤသးလၢ နၤသံယၤသံ နၤဘူၣ်ယၤဘူၣ် ထံဖိကီၢ်ဖိ ကမျၢၢ်မ့ၢ် အိၣ်ခုၣ်အိၣ်ကဘၣ်ဘၣ်န့ၣ် ဘၣ်လံန့ၣ် တပာ်လီၤသးယဲန့ၣ်ဘၣ်. ခိၣ်နၢ်န့ၣ် အတပာ်လီၤသးယဲန့ၣ်ဘၣ်. မ့မ့ၢ်လၢ အပှၤသုးဖိလၢတၢ်ဖဲလဲၣ်ဟီန့ၣ် ပာ်လီၤသးတဲာ်တဲာ်လီၤ. တၢ်မ့ၢ်ခိၣ်နၢ်တဟ့ၣ်ဘၣ်တၢ်ခွဲးတၢ်ယာ်ဘၣ်. အဝဲသ့ၣ်န့ၣ် မိၣ်သးယါဒၣ်အစု ကိၢ်ကွံာ်လၢ်လၢ်, ခိၣ်နၢ်အီၣ်ပှၤလံၢ်လၢတၢ်ဖဲခိၣ်ဒ်သိး သုးက့ခိၣ်သ့ၣ် ပဒိၣ်ပပှၢ်သ့ၣ် ကီၢ်ရ့ၣ်ခိၣ်သ့ၣ် ကီၢ်ဆၣ်ခိၣ်သ့ၣ် ပှၤလံၤခိၣ်သ့ၣ် ပှၤထံၣ်ခိၣ်သ့ၣ်တဖၣ်န့ၣ် တဟ့ၣ်လီၤတၢ်ကလုၢ်တထံၣ်ဘၣ် ပသ့ၣ်ညါ. အဃိန့ၣ် ပရၤကထီဒါယၤလဲၣ်, ဟဲထီၣ်, ဟဲထီၣ်, ဟဲထီၣ်. ထီဒါအီၤ ဘၣ်နီတမံၤဘၣ်. သု debate တၢ်ဂီၤသ့, သုတီၣ်ထီၣ်ယတၢ်ဂီၤသ့, သုမၤဖဲလဲၣ်သုကမၤမၤသ့. ကန့ၣ်မး ယမံၤကဒိၣ်ထီၣ်ဒၣ်ဝဲ ဒီး အလီၢ်မ့ၢ်အိၣ်လၢယက့ၤတဲသုဒီး တတဲယလီၤ. တၢ်ဝဲန့ၣ်တဘၣ်လၢၤလီၢ်လၢၤဘၣ်. ပှၤသုးဖိတဖီၣ်ဘၣ်ကျိအအိၣ်ဒီဒူၣ်ခဲခါအံၤ, ပှၤဟ့ၣ်လီၤက့တဂၤလၢ အကလီၢ် 200 300 နာ်က့န့ၣ် ပှၤသုးဖိတဖီၣ်ဘၣ်ကျိအအိၣ်ဒီဒူၣ် ပရၤကဲသုးကမုာ်လဲၣ်မ့ၢ်ဧါ. ပှၤကဲသုးအီၤဒီးပှၤခးပယီၤ အဝဲသ့ၣ် လၢသူလၢာ်လၢာ်ဃ့လၢာ်လၢာ် အတဘၣ်သးဒီး ပှၤဘၣ်အိၣ်လၢအတၢ်သိၣ်တၢ်သီအတၢ်နဲၣ်လီၤဖီလာ်လဲၣ်လဲၣ်, ပှၤဟဲသုးလီၤ ပှၤလိၣ်ဘၣ်ခးပယီၤလီၤဒီး ပှၤလိၣ်ဘၣ်ခးပယီၤ, ပှၤကခးပယီၤလီၤဒီး ပှၤခးပယီၤဒီး ပှၤတၢ်ကမၣ်အိၣ်, ပှၤကခးလၢ လၢာ်သူလၢာ်လၢာ်ဃဲၤလၢာ်လၢာ်ဒီး ခိၣ်နၢ်တဟ့ၣ်တၢ်ပျဲ, ခိၣ်နၢ်မၤအီၤဂ့ၤဆၣ် တနံၣ်ဝံၤတနံၣ် တဆီဝံၤတဆီ တဂၤဝံၤတဂၤ တဂၤဝံၤတဂၤ ယဲန့ၣ်ဘျီ ပတၢ်ပၢၢ်ဆၢယံာ်ဝဲ, တၢ်ခံနံၣ်သၢနံၣ် ပှၤထီၣ်စခါန့ၣ် လီၤတူာ်လံဧါ, ဒီးအဝဲသ့ၣ်ထီၣ်တဖျၢၣ်မးတန့ၢ်ဘၣ်လီၤ နကွၢ်ယၤမး နသုးက့တၢဒီတဘ့ၣ်ညါ နသုးကျိၤအိၣ်ဝဲဘိလဲၣ်ဟီ နဆိကမိၣ်, စခါတဖျၢၣ်ပယီၤကအိၣ်ညီ ဒီကထိညါအိၣ်ပယီၤလီၤ. နကဲလၢသုးက့ခိၣ်သ့ၣ်မနုၤသ့ၣ်, နတၢ်ကူၣ်ဘၣ်ကူၣ်သ့ကဘၣ်အိၣ်ဝဲကဲနမ့ၢ်ယဲနၤ, နကိာ်ခူသူၣ်နဖိနလံၤလၢလီၢ်ပျံၤသ့ၣ်မနုၤသ့ၣ်, နဆဲးကျိးဆဲးကျၢလိာ်သးသ့ၣ်မနုၤသ့ၣ်, နရဲၣ်ကျဲၤတၢ်ဒုးမဲာ်သၣ်လၢ တၢ်ခူသူၣ်ပူၤသ့ၣ်ကသ့ဝဲယဲနၤ တၢ်ကန့ၣ်, လ့ၤတက့ၤတမၤဘၣ်မ့ၢ်တၢ်ခါန့ၣ်, သးဝဲလၢမ့ၢ်မၤတဘျီဃီလၢခံတအီၣ်ဘၣ်လၢၤဘၣ်, မ့ၢ်မၤတဘျီဃီလၢခံတအီၣ်ဘၣ်လၢၤဘၣ်အဃိန့ၣ် မၤဝဲသးတတိၤဘၣ်အဃိန့ၣ်, ယတဲတဲကမဲတကံထီၣ်ဒိၣ်ကတၢၢ်လီၤ, ယတဲယတန့ၢ်ဘၣ်ဒီးယသွံၣ်, ယဘျီ ဖိဝဲသုကဲခိၣ်ကဲနၢ်လၢတၢ်ဖီခိၣ်တပၤန့ၣ် သုဖးညၣ်န့ၣ် မ့ၢ်ဆိကမိၣ်ထံထံန့ၣ်, သုတညၣ်ဒ်တညၣ်ဘၣ် တၢ်မ့ၢ်အီၤဒ်သု တဒုးဒုၣ်ဒါလၢၤဘၣ်, သုဒုးက့ၤသုပှၤကလုာ်လီၤ သုဖးအံၤ, သုဒုးက့ၤသုပှၤကလုာ်န့ၣ် သုဒုးသုပှၤကလုာ်လၢ ကကဲဘျုးကဲဖှိၣ်အံၤလၢသုဟံၣ်ဖိဃီဖိအဂီၢ်, လၢသုဟံၣ်ဖိဃီဖိအဂီၢ်ခီ, ဆီၣ်ထွဲမ့ၢ်မုာ်ဒီး ဆီၣ်ထွဲတ့ၢ်တ့ၢ်ဝံၤလီၤ, သုးက့တၢန့ၣ် ဆီၣ်ထွဲခီ, လၢဆီၣ်ထွဲဒီး ပှၤမၤကီၢ်ဘိလိၤဒ့ဘီလီၤဝဲန့ၣ်, မ့မ့ၢ်လၢကဒုးလီၤစခါန့ၣ် အိၣ်နီတဖျၢၣ်ဖျၢၣ်ဘၣ်. တဲတဲမ့ၢ်တကံထီၣ်ဒိၣ်ကတၢၢ်, ကဲပှဲၤအံၤလီၤနီၤ, ပှၤအံၤလီၤ, ကဲထီၣ်လၢ ပှၤပူၤတၢ်ဒဲးဘးလဲၤကၠီလီၤ, တဲပှဲၤအံၤလီၤ, ကနၣ်မ့ၢ်မုာ်ကနၣ် ကနၣ်မ့ၢ်မုာ်အဆိ, မိၣ်သးတဲဆၢတဲဆၢသ့လီၤ, တဲဆၢခီ ပှၤမ့ၢ်တဲဆၢယၤ ယဘၣ်ညါတကသဲးအံၤလီၤ, တတအါနီၣ်လၢၤဘၣ်. ပှၤတဲတၢ်သ့ ပတဲတၢ်သ့က့လီၤ, ပှၤကိာ်ပူၤအိၣ် ပကိာ်ပူၤအိၣ်က့လီၤ, ပှၤအ့ၣ်လိာ်သးသ့ ပအ့ၣ်လိာ်သးသ့က့လီၤ. တၢ်တဂ့ၤဘၣ်န့ၣ် ပတမိၣ်သးမၤဘၣ်ဟီ, ပှၤတဲတၢ်သ့ ပဲာ်ငဲၤပဲာ်ငဲၤပဲာ်ငဲၤကျါန့ၣ် တဲဟီဘၣ်နီတမံၤ, တဲတဲယကတဲယလီၤ. ဟဲက့ၤ debate ယတၢ်ဂီၤအံၤ ယတဲလီၤခဲခါအံၤ စီၤမၠဲၣ်ထွဲတဂ့ၤဘၣ်, စီၤမၠဲၣ်ထွဲအီၣ်ပှၤလံ, စီၤမၠဲၣ်ထွဲတကျၢၤသံဘၣ်. ဟးမံဒီးပှၤပိာ်မုၣ်ဝံၤ သးအၢလၢ အမါသးအၢလၢအမံၤကထီၣ်န့ၣ် အမါကၠီၤလီၤက့လဲၣ် ကးဘၢဝဲမဲာ်သၣ်ဒီးက့, အိၣ်ဝဲန့ၣ် ပသ့ၣ်ညါပနၢ်ဟူဒီဒူၣ် လၢတၢ်ဒုးတၢ်ယၤပူၤအီၤဒီး ထုးထီၣ်တ့ၢ်လီၤက့ယဲန့ၣ်ဝဲယၤ ကတၢၢ် ယကတၢၢ်ဒီး စီၤမၠဲၣ်ထွဲတဂၤလီၤ ယကကွၢ်တမုာ်ဘၣ်ဝဲဒ်န့ၣ်, ဟးဝဲပှၤပိာ်မုၣ်နၤလီၤ, ဟးဝဲပှၤဝံၤလီၤ အမါသ့ၣ်ညါလံတက့ၢ်န့ၣ်, ဒီးအသးအၢလၢအဝၤမံၤကထီၣ် အဝၤယၤဒူကပျိးန့ၣ်, အမါန့ၣ်ကၠီၤလီၤက့လီၤ အလဲၤဟဲဒုးပှၤပိာ်မုၣ်လီၤ အတဲဝဲတဲတဂ့ၤ, ယန့ၣ် အိၣ် စီၤမၠဲၣ်ထွဲန့ၣ် ပသ့ၣ်ညါလီၤ ထီၣ်ပာ်မ့ၢ်ကဲဒၣ်ထီၣ်ပာ်တတဲဝံၤလီၤဝဲန့ၣ်, တလိၣ်ဘၣ် ဘၣ်နီတမံၤဘၣ်. မ့မ့ၢ်ယၤဒီး ယတစဲးဘၣ် ယတဲတီတီလီၤ. ပှၤဒုးဒၣ်သိးလၢ မီၣ်န့ၣ်ဝ့သရၣ်န့ၣ်, မ့ၢ်ဧါ, မီတလိတဂၤဒ်လဲၣ်ဖျိဖဲလဲၣ်သ့ၣ်ညါလီၤဘၣ်. မီတလိတဂၤနၢ်ဟူလဲၣ်ပရၢပတီၢ်နီတမံၤလီၤဘၣ်. နစးထီၣ် တၢ်ပၢၢ်ဆၢဖဲ စစ်အာဏာသိမ်း အပတီၢ်ဒံးလီၤ. နထးခိၣ်သ့လဲၤလၢ် ပှၤကဲသုးကဲသံလၢပှၤလဲၤခီဖျိဘၣ်တၢ်လၢသုမဲာ်ညါသ့ၣ်တဖၣ်န့ၣ်, ပှၤကျဲဒိၣ်န့ၢ်သု ပှၤသ့ၣ်ညါတၢ်ဒိၣ်န့ၢ်သုဒံး. သုဖးအံၤ သုဃိးထီၣ်ဖဲတၢ်ဘၢၣ်စၢၤဖဲမုၢ်ဆ့ၣ်မုၢ်ဂီၤ, သုသ့ကတိၤသံလဲၤလၢ်, သ့ကတိၤန့ၣ်သ့ကတိၤလၢဘၣ်လီၢ်အံၤ သုးက့လၢအဂၤန့ၣ် ပတလိၣ်ဘၣ်. ယတအဲၣ်ဒိးတဲ သုးက့တၢဘ့ၣ်လီၤ. သုးက့တၢဒ်နဆီၣ်ထွဲန့ၢ်ဘၣ်, နဆီၣ်ထွဲဒီးအဝဲ နမ့ၢ်ဆီၣ်ထွဲသုးက့တၢန့ၣ် နဘၣ်သ့ၣ်ညါလၢနမၤစၢၤအဟံၣ်ဖိဃီဖိလီၤ. တၢ်ပကွၢ်ဖျါလံမး, အနံၣ်ပှဲၤအံၤ အလါပှဲၤအံၤ စခါတလီၤနီတဖျၢၣ်ဘၣ်. လဲၤဆီၣ်ထွဲသုးက့တၢတီတီဒၣ်, ပှၤမၤဒဲကံဝဲဒီးယိၤယၤ ပှၤဝၤလဲၤမ့ၢ်ဒီးပှၤမၤနာ်က့, ပှၤဝၤလဲၤမ့ၢ်ဒီးပှၤမုၣ်ကနီၤနာ်က့, ဒ်သိးပှၤဝၤမံၤတဟးဂီၤဘၣ်န့ၣ် ပှၤမၤကၠီၤထီၣ်က့ လဲၤဖဲဘၢလီၤဝဲတဲယၤန့ၣ်, အိၣ်ဝဲပသ့ၣ်ညါဝဲ တၢ်မ့ၢ်ကိးတမုာ်လၢၤဘၣ်, တဲတမုာ်လၢၤဘၣ်, ဘၣ်လီၤ, ဆီၣ်ထွဲတမုာ်ဘၣ် မ့ၢ်သုးက့တၢန့ၣ်, ခါအံၤမၤဟးဂီၤ ပှၤဟံၣ်ဖိဃီဖိဒီဒူၣ်လံ, ပှၤဘၣ်ဖှီၣ်ဘၣ်နး လၢအထၢသုးအဃိန့ၣ်, ဃ့အီၣ်လီၤပှၤတဂၤလၢ 300 န့ၣ်, က့ 300 န့ၣ် ဆိကမိၣ်ပှၤ စံးပှၤယဲဘၣ်ဂီၢ်ဘၣ်လီၢ်ဖီမ့ၢ်ဧါ, ပှၤဒံၣ်ပှၤဖိဒိၣ်အဒါလီၤ, ပှၤဒံၣ်ပှၤဖိဒိၣ်ဒီးပှၤကမၢအီၣ်ဝဲက့, သုးဒီးအိၣ်ဒီဒူၣ်လံဒီး သုသုးန့ၣ် မ့ၢ်ဟူမ့ၢ်ဖှီၣ်န့ၣ်, သုတလိၣ်ထၢသုးလၢၤဘၣ် ယတဲသု, သုသုးတၢ်တဟူတဖှီၣ်ဧါ, လွဲၢ်ခံဖုသၢဖုလွံၢ်ဖုယဲၢ်ဖု ကီၢ်သူလ့ၤတဘ့ၣ်လီၤ သုကအိၣ်ဆိးညီ ဂၤက့ဂၤပာ် ဂၤခီ ဂၤဒ့ ဂၤတြၢ် ယကန့ၣ်ဟီ သုတၢ်ခါအံၤ, သုတၢ်တလီၤဆီဒီး ပှၤပျုၢ်တၢ်မၤ ဖီၣ်လီၤစုအိၣ်တပူၤဃီ ပာ်ဖျါထီၣ်ဂ့ၤဘၣ်မး, ဘၣ်ထၢသုးလီၢ်အိၣ်ဒံးဧါ, သုးအိၣ်ဒီဒူၣ်လံဒီး သုးအိၣ်အဖုအဖုလံဒီး တၢ်ပျုၢ်မၤတၢ်ကဲအံၤ, ကဲထီၣ်လၢတသ့ဘၣ်ယဲဒီး ယဆိကမိၣ်ဒီး ယတဲအခါဒီး ပကဟဲ ပကဟဲ debate အအိၣ်, ကဟဲဆိတၢ်အိၣ်, ကဟဲန့ၢ်ဒီးကံအိၣ်, I don't care any more people. Why can't? န့ၣ်ခါလၢ်လီၤ ဘၣ်နီတမံၤမံၤဘၣ်, ကရှင်းပြက့ၤသု ဘၣ်လဲၣ်, သုတၢ်ခါအံၤယၤတဘၣ်လဲၣ်, သုးဒီးအိၣ်ဒီဒူၣ်ဒီထၢလံဒီး အိၣ်တဖုဘၣ်တဖု တဖှဲးဘၣ်တဖှဲး တဖှဲးဘၣ်တဖှဲးဒီး ဟးထၢဒံး ထၢဒံး ထၢဒီးပှၤဒုးတၢ်တအဲၣ်ဘၣ်ခါန့ၣ်, ပှၤမ့ၢ်ဒုးတၢ်ဒီး ဆံးဘၣ်ဂ့ၢ်ဝီ, တနီၤနီၤဒုးတၢ်န့ၣ် ပယီၤကျိဒီးက့ၤဆၢခူသူၣ်က့ၤ, တၢ်ဒုးသုဒုးသုမါလံၤပူၤန့ၣ် သုဒုးတၢ်ဒီးသုမါလံၤပူၤန့ၣ်, ဝံသရ့ဆၣ်သ့ၣ် သုဒုးတၢ်ဒီးသုမါလံၤပူၤန့ၣ်, တၢ်ကတိၤလၢအယဲစဲန့ၣ် ပှၤတဲဝဲတဂ့ၤဘၣ်န့ၣ် ပသ့ၣ်ညါ, သုမၤဒၣ် အဘၣ်ဒိထံဖိကီၢ်ဖိကမျၢၢ်ဆါလံ ဆါတလၢလံ, လၢညါန့ၣ် ပှၤကွဲးလီၤဝဲယထံၣ်လံတခါအိၣ်ဝဲ တဲဒၣ် တၢ်ဒုးန့ၣ် နမ့ၢ်ဒုးသိး နမ့ၢ်ဒုးအီၤလၢတရားဝင်ဒ်သိး အဝဲဒၣ် ပတကတဲကဲလဲၣ် စစ်ကိုစစ်တိုက်သလိုဆိုရင် တၢ်ဒုးန့ၣ် နမ့ၢ်ဒုးသိးဒီး နမ့ၢ်ဒုးအီၤဒ်သိး တၢ်ဒုးန့ၣ် တဲဝဲဒၣ် တယံာ်နံၣ် 70 ဘျဲၣ်ဘၣ်မး ပှၤတဲအဂၤန့ၣ် ယသဘောတကျအီၤဘၣ်. ကွၢ်လၢရခဲၣ်ဒုးန့ၣ် တဲဝဲဒၣ် ရခဲၣ်ဒုးန့ၣ် အဝဲ 6 နံၣ်ဧါ အမ့ၢ်ဝဲ တၢ်န့ၣ်နထံၣ်တၢ်ကကန့ၣ်လီၤဒီးမ့ၢ်ဧါ. ပဝဲပပှၤကညီစးထီၣ်ဒုးတၢ်ဟီဒုန့ၣ် ပကတဲဒ်လဲၣ်. စးထီၣ်လၢ 1949 န့ၣ် ဒုးဝဲန့ၣ် တၢ် social media ခဲတအိၣ်ဝဲ ပှၤဟဲမၤသံပပှၤကညီထဲထဲလဲၣ် ပပဒိၣ်ပပှၢ်သ့ၣ်မနုၤန့ၣ် အတဲမၤနီၣ်မၤဃါဝဲ မ့ၢ်ဧါ. အဝဲနုာ်လီၤလၢအထၢၣ်ပူၤလဲၤလဲၤလီၤ မ့ၢ်ဧါ. အဝဲနုာ်လီၤလၢအထၢၣ်ပူၤလဲၤလဲၤလီၤ ဘျီဒု တပာ်လုၢ်ပာ်ပှ့ၤအပှၤကလုာ်ဘၣ်မး social media ခံအီၤတမ့ၢ်ယဲဘၣ်. နန့ၣ် ထံဖိကီၢ်ဖိကမျၢၢ် ဒီးကပာ်ဖျါထီၣ်တၢ်ဂ့ၢ် ကဟ့ၣ်တၢ်ထံၣ်လၢ ခိၣ်နၢ်သ့ၣ်အတၢ်ဂ့ၢ်ဆံးဘါကၢ်န့ၢ်အီၤဒီး တၢ်ခွဲးတၢ်ယာ်တအိၣ်ယဲဘၣ်. အဃိသတးန့ၣ် တၢ်ပၢၢ်ဆၢယံာ်ဝဲ ပတၢ်ပၢၢ်ဆၢယံာ်န့ၣ် တမ့ၢ်လၢပညါဘၣ်. ခီဖျိလၢ တၢ်ဂဲၤလိာ်ဘှါရှဲ အဝဲဒၣ် တအိၣ်ဘၣ်လၢ social media ပူၤတနီၤယဲ. နရခဲၣ်ဝဲဟးဒုးထီၣ်ဒၣ်ခဲခါအံၤ တၢ်အိၣ်ဒီး social media အိၣ်ဒီးပှၤကွၢ်ထံကွၢ်ကၠီၤဒၣ်ထံရူၢ်ကီၢ်သဲး တၢ်ဟူးတၢ်ဂဲၤသ့ၣ်မနုၤသ့ၣ် နိုင်ငံရေးသုံးသပ်သူ အိၣ်ခဲလၢာ်ခဲဆ့လီၤဒီး အဝဲန့ၣ် ဒီးဝဲဝဲပှၤဟူပၠးလီၤ ပှၤဂဲၤဆၢထၢၣ်န့ၢ်ဝဲတဘျီဃီ ပတဲဒိ 5 နံၣ် 6 နံၣ်ဒီး ပှၤဘၣ်ဂဲၤလီၤဝဲလၢ ကၠိၤလဲၤထီၣ်လဲၤထီအခံမးဒီး ပဝဲပှၤကညီဂဲၤလီၤလၢစးထီၣ်ခါ တမ့ၢ်ကၠိၤလဲၤထီၣ်လဲၤထီအခံဒီး ပှၤမၤပပှၤကလုာ်ပပှၤကညီ ထဲလဲၣ်ထဲလီၤန့ၣ် အတဖျါလၢ social media ဝဲ မ့ၢ်ဒိး ငါလောမသား ဗမာတွေကလည်း စကားပဲတတ်တယ်နော်၊ ရာဇဝင်ကို ကောင်းကောင်းမသိဘူး မင်းတို့ကောင်တွေက စကားပဲတတ်တယ်၊ ရာဇဝင်ကောင်းကောင်းမသိဘူး။ ရှေ့ကိုရှေ့တက်သလိုတက်ရင် နှစ်ပေါင်း 70 မကျော်ဘူးဆိုတဲ့ မင်းတို့ရဲ့စကား ဒါခွေးစကားပဲ ပြောမယ် မင်းတို့ကို။ မင်းတို့က အသိဉာဏ်မရှိတဲ့ခွေးလိုပဲ။ ငါတို့ ကရင်တွေ ရှေ့တက်ခါစတုန်းက ဒါ social media တွေ မရှိဘူးနော်။ ပြည်သူလူထုတွေ အနိုင်ကျင့်တာကိုလည်း တင်ပြပိုင်ခွင့် မရှိဘူး။ ဒါတွေက မင်းတို့မှ နားမလည်တာ။ မင်းတို့က ဒီခုဒီခေတ်နဲ့ နှိုင်းယှဉ်လို့ကတော့ မင်းတို့ကောင်တွေက ခွေးသတောစားကောင်တွေပဲ။ ခွေးသတောစားထက်တောင်မှ အသိဉာဏ်မဲ့တဲ့ကောင်တွေပဲ။ ဒါပေမဲ့ ငါတို့တွေက ဘယ်လိုပဲ နှိပ်စက်ခံရခံရ အခုချိန်ထိ မားမားမတ်မတ် ရပ်တည်နေသေးတယ်ဆိုတာ ဒါမင်းတို့က တွေးမယ်ဆိုရင် ဒါဂုဏ်ယူစရာပဲကွ။ မင်းတို့စတာတောင်မှ ဒါ 2 နှစ် 3 နှစ်လောက်ပဲ ရှိသေးတယ်။ အဲ့ဒါတောင်မှ ငြီးငွေ့နေပြီ။ ငါတို့ကရင်တွေကတော့ နှစ်ပေါင်း 70 ကျော်ပြီလေ။ အဲ့လောက်ထိတော့ ခံနိုင်ရည်ရှိတာ။ အဲ့ဒါတွေက မင်းတို့တွေးမိမှာ မဟုတ်ပါဘူး။ မင်းတို့တွေးမိရင် မင်းတို့ပြောမှာ မဟုတ်ပါဘူး ဒီစကားတွေက။ မင်းတို့အခုခေတ်လူငယ်တွေကလေ ပညာလေးနည်းနည်းတတ်တာနဲ့ပဲ ဟိုစာသားတွေထွေလိုက် ဒီစာသားတွေထွေလိုက်နဲ့ ဟိုလူကိုပြောလိုက် ဒီလူကိုပြောလိုက်နဲ့ ဟို YouTube ကိုလှုပ်ရှားလိုက် ဒီ page ကိုလှုပ်ရှားလိုက်နဲ့ပဲ အဲ့ဒါနဲ့ပဲ မင်းတို့ပျော်နေတာယူ ခွေးမသားတွေ နလီကော်တွေ။ ငါကြည့်နေတယ်။ ငါလည်း ဒီအလုပ်ကိုလုပ်ရင်လုပ် အဆဲခံရမှာ ငါသိတယ်။ ဒါပေမဲ့ အဲ့တော့ ဒီအလုပ်ကို သိပ်ပြီးဝါသနာမပါဘူး။ အခုဟာကြီးက ဒါ ငါတို့ အဓိကပြောချင်တာ ဒီတပ်မဟာ 1 မှာပဲ စစ် ဒါ စစ်မှုထမ်းရမယ့် ဒီတာဝန်ကို သူတို့က မတော်မတရားဘူး ငွေ လက်တောင်းနေတာကြီးကို။ အဲ့ဒီရလာတဲ့ငွေက သူဘာလုပ်မှာလဲ။ သေနတ်ဝယ်မှာလား။ လေယာဉ်ပစ်သေနတ်ဝယ်မှာလား။ မဟုတ်ဘူး။ မိန်းမဆွဲကြိုးဝယ်ပေးမှာ။ သူ့သားသမီးအတွက် အိမ်ဆောက်ပေးမှာ။ သူ့သားသမီးအတွက် လယ်ယာမြေတွေဝယ်ပေးမှာ။ ရော်ဘာခြံတွေဝယ်ပေးမှာ။ ဒါပဲရှိတာလေ။ ဘာထောက်ပံ့စရာလိုလဲ ဒီခွေးမသား တပ်မဟာ 1 ခေါင်းဆောင်ကြီးတွေက။ ငါတို့နေလာခဲ့တာ ငါတို့သိတာပေါ့။ အထက်ကပြည်သူ အထက်ကပေးလာတဲ့ ဒါ ရွာသူရွာသားတွေရဲ့ ဒါ ရပိုင်ခွင့်ကိုလည်း သူတို့က ဟိုဟာနုတ်လိုက် ဒီဟာနုတ်လိုက် ဒီဟာယူလိုက် ဒီဟာဖြတ်လိုက်နဲ့ ရသင့်ရထိုက်တဲ့ဟာတော့ မရဘူးဗျ။ သူ့မိန်းမသေတ္တာကို သွားဖွင့်ကြည့်လိုက် ပိုက်ဆံပြည့် ပြည့် ပြည့် ဒီကောင်တွေက။ ငါတို့ပြည်သူလူထုတွေက ဆင်းရဲတဲ့လူတွေကတော့ တနေ့လုပ်မှတနေ့စား တရက်လုပ်မှတရက်ရ ကြားထဲကနေမှ အရွယ်ရောက်လာတဲ့ ကိုယ့်သားသမီးတွေကို စစ်တပ်ထဲမဝင်ရင် အသိန်း 300 ပေးရမယ်တဲ့။ ဒါခွေးမသား စောမြင့်ထွေး စောကျိရုပ်ကောင်။ မင်းငါ ပြောရင်တော့ အကုသိုလ်ဖြစ်မှာပဲ ငါသိတယ်။ ထောက်ပံ့လိုက်ကြပါ စေတနာရှင်တို့ရယ်နော်။ ဒီတပ်မဟာ 1 ခေါင်းဆောင်ကြီးတွေကို ထောက်ပံ့လိုက်ကြပါ စေတနာရှင်တို့ရယ်။ ငါကတော့ sorry ပဲ။ မထောက်ပံ့နဲ့ဦး ထောက်ပံ့ရင် ဘယ်လိုဖြစ်မလဲဆိုတာ ငါသိလို့ နော် ထောက်ပံ့လိုက်ရင် ငါ ဘယ်လို ဒါ ဘယ်နေရာမှာ ရောက်မလဲဆိုတာ ငါသိလို့ မင်းတို့ ထောက်ပံ့လိုက်မယ်ဆိုရင် အဓိက တစ်ခု အကြံပြုချင်တာကတော့ ဒါ ဘယ်တပ်ရင်းမှာ ဆင်းသက်လဲ နော် အဲ့ဒါတွေကိုပဲ ထောက်ပံ့ပါ။ မင်းတို့က တခါတည်း ဒီ ဗဟိုတို့ ဘာတို့ ဗဟိုဌာနချုပ်တို့ ဘာတို့ ပို့လိုက်လို့ရှိရင်တော့ သူတို့ ကယ်ပိုင်ခွင့်တော့ မရှိဘူးဗျာ။ ပြောမယ်ဆိုရင် သူတို့ အဝဲသ့ၣ်ဖီၣ်မး အတၢ်ခွဲးတၢ်ယာ်တအိၣ်ဘၣ်။ အမါဘၣ်ဖီၣ်ဆိဝံၤမး အမါဘၣ်ဖီၣ်ဆိဝံၤမး အဝဲသ့ၣ် အမါမ့ၢ်ဟ့ၣ်လီၤတၢ်ကလုၢ်မး အဝဲသ့ၣ်ဘၣ်လူၤပိာ်ထွဲဝဲ သုသ့ၣ်ညါန့ၣ် သုတသ့ၣ်ညါမ့ၢ်ဧါ, ပသ့ၣ်ညါ, အဃိန့ၣ် မ့ၢ်သုးက့တၢန့ၣ် ယသးကညီၤဘၣ်အံၤ ယသကိးမုၣ်အီၤလၢအလဲၤတၢ်မဲာ်ညါသ့ၣ်တဖၣ်န့ၣ်လီၤ. ဘၣ်တူၢ်ဆါတူၢ်နးသးတပှၢ်လီၤဘၣ်တဲ, ဘၣ်ဒိဘၣ်ထံးလီၤဖးဒီးမိၢ်ဒီးပၢ်ဒီးပုၢ်ဒီးဝဲၢ်ဒီးဒူဒီးသဝီ, ခိၣ်နၢ်အိၣ်လၢ တၢ်ဖီခိၣ်သ့ၣ်တဖၣ်န့ၣ် ဘၣ်သးလဲၤမံဒီးပိာ်မုၣ်လဲၤမံ ဘၣ်သးအီၣ်မီၤထူလၢအဝံၣ်အီၣ် ဘၣ်သးတုၤလီၤဟီၣ်ခိၣ်ပှ့ၤန့ၢ်ခဲလၢာ်ဝံၤလီၤ. တၢ်ပၢၢ်ဆၢန့ၣ် အီၤတမၤယဲန့ၣ် တဲဒီးယမဲာ်တကံဒီးလီၤ တဲပှဲၤအံၤလီၤ.